ဘီယူၤလၢ Iran ကီၢ်ခိၣ်ဒီး ပတီၢ်တီခိၣ်နၢ်အဂၤတဖၣ် ဟဲဒိးပိာ်ဝဲအခံတဖၣ် လဲၤလီၤတဲာ်ဝဲဖဲ ထံကီၢ်မုၢ်နုာ်ကလံၤစိးတကပၤအပူၤ ဖဲမုၢ်အိၣ်ဘှံးနံၤန့ၣ် ဘၣ်တၢ်လူၤဃုဝဲအဂ့ၢ် Iran ပှၤဘၣ်မူဘၣ်ဒါတဖၣ်တဲဝဲန့ၣ်လီၤ. ဖဲလါမ့ၤ 19 သီအနံၤ မုၢ်အိၣ်ဘှံးနံၤဂီၤခီအကတီၢ် လၢကီၢ် Iran မုၢ်ထီၣ် Azerbaijan ကီၢ်ဆၣ်အပူၤ မူခိၣ်ကလံၤသီၣ်ဂီၤတၢ်အိၣ်သးအၢဝဲအဃိ helicopter ကဘီယူၤ ဘၣ်လီၤတဲာ်ကွံာ်ဝဲအဂ့ၢ် Iran ပဒိၣ်တဲဘၣ်တၢ်ကစီၣ်သန့တဖၣ်န့ၣ်လီၤ. Helicopter ကဘီယူၤပူၤ ကီၢ်ခိၣ် Raisi, ထံဂုၤကီၢ်ဂၤကိတိာ် Hossein Amir-Abdollahian ဒီး ပတီၢ်တီခိၣ်နၢ်ခံဂၤ ဟဲဒိးပိာ်ဝဲအခံအဂ့ၢ် တဲဝဲန့ၣ်လီၤ. ထံကီၢ်ခံဘ့ၣ်ကီၢ်ဆၢ တၢ်အိးထီၣ်ထံတမၢၢ်တၢ်တိာ်ကျၢၤမုာ်အဂီၢ် လဲၤထံၣ်လိာ်သးဒီး Azerbaijan ကီၢ်ခိၣ် Ilham Aliyev ဝ့ၢ်လီၢ်ခံ ဖဲဟဲက့ၤအကတီၢ် လီၤတဲာ်ဝဲဒၣ်ဖဲ ထံကီၢ်ခံဘ့ၣ်ကီၢ်ဆၢအကပၤန့ၣ်လီၤ. ကီၢ်ခိၣ် Raisi ကလဲၤဆူကီၢ်ဆၢလၢ တၢ်အိးထီၣ်ထံတမၢၢ်တၢ်တိာ်ကျၢၤအမုာ်အဂီၢ် Iran ပဒိၣ်ဘိးဘၣ်ရၤလီၤဃာ်ဝဲဖဲ လါမ့ၤ 18 သီနံၤန့ၣ်လီၤ. Helicopter ကဘီယူၤလီၤတဲာ်တၢ်ကစီၣ်အဖီခိၣ် သုးခိၣ်သးဝးတၢ်ဒိၣ်မးအဂ့ၢ် Azerbaijan ကီၢ်ခိၣ် Ilham Aliyev ကွဲးဖျါဃာ်ဝဲဖဲ X ပှၤတဝၢပှၤဘျးစဲအပူၤန့ၣ်လီၤ. ဃ့ထုကဖၣ်န့ၢ်ဝဲတၢ်လၢအဂီၢ်အသိး တၢ်မ့ၢ်လိၣ်ဘၣ်တၢ်မၤစၢၤစ့ၢ်ကီး ကမၤစၢၤဝဲအိၣ်ဝဲန့ၣ်လီၤ. Helicopter ကဘီယူၤလီၤတဲာ်အလီၢ် တၢ်ကသွံတဖၣ်လီၤဒီး တၢ်တထံၣ်ဘၣ်တၢ်ဂ့ၤဂ့ၤဘၣ်အဃိ ပှၤလၢလဲၤဃုတၢ်တဖၣ် ဘၣ်လဲၤဝဲလၢအခိၣ်အဂ့ၢ် Iran တၢ်ကစီၣ်သန့ ပာ်ဖျါဃာ်ဝဲန့ၣ်လီၤ.